ဒီပုၢ်ဒီဝဲၢ်နီၤ, ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒီး ဒီပုၢ်ဒီဝဲၢ်အါဂၤ ယဆိကမိၣ်လၢကဆၢကနၣ်ဝဲဒၣ်လီၤ. ဒီးအဲၣ်ဒိးတဲဘၣ်ဒီပုၢ်ဒီဝဲၢ်မိၢ်ပၢ်သးသမါကၠီနီၢ်ပုၢ်ဝဲၢ် ဒိးစံးဘျုးသုခဲလၢာ်မ့ၢ်နီၤ. ဒီးတဟါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကမ့ၢ်တၢ်ကစီၣ်လၢအမုာ်ဒီးအိၣ်ယံၤ, ကမ့ၢ်တၢ်ကစီၣ်လၢလီၤဘၣ်ယိၣ်ဒီးအိၣ်စ့ၢ်ကီး, ကဲထီၣ်တၢ်သူၣ်မံသးမုာ်အီၤအိၣ်စ့ၢ်ကီးမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပကတဲသကိးဘၣ်ဃးဝဲဒၣ်ဒီး အဝဲဒၣ် BGF အတၢ်လီၢ်ခံတီၤမ့ၢ်နီၤ, ပမ့ၢ်တဲလၢ BGF ခွဲးထွဲးလၢအကဲ KNA သ့ၣ်သ့ၣ်လီၤ. ကဲဝဲ BGF တၢ်လီၢ်ခံတီၤ လၢအအိၣ်သူၣ်လီၤသးလၢဃိၣ်လိာ်ကျိကၢခိၣ် လၢပသ့ၣ်ညါဝဲသုးက့တၢဒီးသုးက့နွံအဆၢ လၢပသ့ၣ်ညါဝဲဒၣ်လၢ ဟီၣ်ကဝီၤတၢ်လီၢ်လၢ KNU ဖၣ်အၣ်ကီၢ်ရ့ၣ် လၢအမ့ၢ်ဝဲလူၢ်ပျဲၢ်ကီၢ်ဆၣ်မ့ၢ်နီၤ, ပသ့ၣ်ညါလၢအူဒီ ဖဲအူဒီတၢ်ကျၢၤအဝဲဒၣ်ကါအလီၢ် ခီပညီအူဒီဃိၣ်လိာ်ကျိတခီတဝၢ် ပှၤကျၢၤဝဲဒၣ်ကါသန့ဖဲန့ၣ်မ့ၢ်နီၤ, ထိဖးဒိၣ်လၢအဝဲဒၣ်အကျၢၤဝဲဒၣ်ကါသန့ဖဲန့ၣ် ပသ့ၣ်ညါဝဲဒၣ်လၢ BGF သုးကလၢၤတၢ်လီၢ်ခံတီၤန့ၣ် သုးမီၤစိရိၤလဲၤတ့ၢ်လီၤဝဲဒီးမ့ၣ်ပိၢ်ဒီး ဘၣ်ဒိဝဲကမျၢၢ်သၢဂၤ BGF သံသၢဂၤဒီးဘၣ်ဒိတဂၤအဂ့ၢ်န့ၣ်လီၤ. ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲလၢ သုးက့တၢတပၤ ပတဲပၠးမဟါကတၢၢ်ဒုးစဲးကဲထီၣ် ဒီးပသ့ၣ်ညါလၢသုးမီၤစိရိၤန့ၣ် ထီၣ်မၤန့ၢ်ဝဲဒၣ် KNLA သုးရ့ၣ်ခံ သုးဒ့ခံ အဝဲဒၣ်သုးကလၢၤဖိတၢ်လီၢ်တတီၤ ဒီးတၢ်ဒုးစဲးကဲထီၣ်ဒံးဝဲအဖၢမုၢ်တၢ်ဂ့ၢ်တခါ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲလၢသုးက့ဃုတၢ်ဒုးလၢပသ့ၣ်ညါဝဲဒၣ်သုးမီၤစိရိၤသ့ၣ်တဖၣ် လၢကမၤဝဲဒၣ်တၢ်ဃုထၢသၢပတီၢ်တပတီၢ်ကကဲထီၣ်အဂီၢ်န့ၣ်မ့ၢ်နီၤ, ဘၣ်တၢ်ခိးခးဝဲသ့ၣ် သုးကျိၤလၢဟဲထီၣ်ဝဲဒၣ်ဖဲသံပယၤ ခီပညီပကိးလၢပနီၣ်ကျဲသဝီယၤန့ၣ်လီၤ, လၢသုးက့ဃုလၢဃိၣ်သၢဖျၢၣ်လၢဘူးလၢတပၤမ့ၢ်နီၤ, လၢနိၣ်တကီတပၤန့ၣ် လၢတပၤန့ၣ်မ့ၢ်နီၤ, အဝဲန့ၣ်အီၤဒုးဒီး ဘၣ်တၢ်ဒုးကဲထီၣ်ဝဲဖဲန့ၣ်စ့ၢ်ကီး သုးမီၤစိရိၤသံဝဲဒၣ်ဃုဂၤကျါပၢ်ဒီးသုးခိၣ်တဂၤဒ်န့ၣ်အဂ့ၢ်အကျိၤမ့ၢ်နီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. အဝဲ KNU သုးက့နွံ KNU KNLA သုးက့နွံ လူၢ်ပျဲၢ်ကီၢ်ဆၣ် BGF သုးကလၢၤခံဖျၢၣ် သုးမီၤစိရိၤဟဲတၢၤလီၤဝဲဒီးကဘီယူၤမ့ၣ်ပိၢ်အဃိ သံဝဲဒၣ်သၢဂၤ ဘၣ်ဒိဝဲတဂၤ နီၢ်နီၢ်န့ၣ်အီၤဒုးန့ၣ် အဝဲတၢ်ကစီၣ်ဒုးကွဲးဝဲဒၣ်လၢ သံတဂၤ ဘၣ်ဒိသၢဂၤ မ့ၢ်ဘၣ်နီၤ ဒီပုၢ်ဒီဝဲၢ်အသံသၢဂၤ အဘၣ်ဒိတဂၤန့ၣ်လီၤ. KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နွံတၢ်ပၢဟီၣ်ကဝီၤတတီၤလၢအိၣ်သူၣ်လီၤသးလၢဃိၣ်လိာ်ကျိကၢခိၣ် ဟီၣ်ကဝီၤတလၢခီပညီလၢအဝဲဒၣ်ကမၤမိၢ် အဝဲဒၣ်မၠဲၣ်ကၠံငူအဆၢလၢ်လီၤဒၣ်အံၤလၢတပၤလၢအူဒီတပၤမ့ၢ်နီၤ, ပှၤလၢလ့ၣ်လိၤဖဲန့ၣ်သ့ၣ်ညါလီၤအူဒီန့ၣ်မ့ၢ်နီၤ, လၢညါအိၣ်ဝဲဒၣ်ဖဲ နဟဲထီၣ်ကျဲအိၣ်ကိးဒၣ်လၢအဝဲဒၣ်တီယၤယီ နမ့ၢ်ကဟဲနုာ် နအိၣ်လၢဖး နကဟဲနုာ်လီၤလၢအဝဲဒၣ် မၠဲၣ်ကၠံငူ ဖဲတီယၤယီဆၢလၢ် ကိးဝဲဒၣ်လၢအိၣ်ဝဲဒၣ်ဒီးဖဲန့ၣ် သကြားစက်ရုံ လၢအပူၤကွံာ် 2003 ခါန့ၣ်မ့ၢ်နီၤ, လၢ 2003 ယက့ၤလီၤခါန့ၣ် လၢအဝဲန့ၣ် လၢသကြားစက်ရုံ ဖဲန့ၣ်အဆၢလၢ်ဖဲန့ၣ် အူဒီ တၢ်လီၢ်သ့ၣ်တဖၣ်န့ၣ် တအိၣ်နီတမံၤ ကိးနဝ့သုး ယဆိကမိၣ်န့ၣ် ပှၤလဲၤကွံာ်လီၤဖဲကိးနဝ့သုးကလၢၤန့ၣ်လီၤ. ဖဲန့ၣ်ဒုး ယဆိကမိၣ်ဝဲန့ၣ် မ့ၢ်ဝဲဒၣ်တၢ်လီၢ်တတီၤလၢ အဝဲဒၣ် ပိာ်မီၤဆံၣ်အသုးကလၢၤတၢ်လီၢ်မ့ၢ်နီၤ, ယဆိကမိၣ်အဝဲန့ၣ် ပိာ်လၢကပိာ်မီၤဆံၣ်အိၣ်ဖဲန့ၣ် တၢ်မဲာ်ကံတၢ်ဟီၣ်ကဝီၤတၢ်တခွံတခိၣ်န့ၣ်မ့ၢ်နီၤ. ဒီးတၢ်လီၢ်ဖဲန့ၣ်န့ၣ် တဲဝဲဒၣ်မ့ၢ်နီၤ, ဆၢကတီၢ်ဖဲလါ January 12 သီမ့ၢ်နီၤ, 12 သီ 2026 ကဘၣ်ဝဲဒၣ်ဖဲဟါလီၤခီ 3 နၣ်ရံၣ် 18 မံးနံးအဆၢကတီၢ်န့ၣ် ဟီၣ်ကဝီၤတၢ်လီၢ်ဖဲအိၣ်ဝဲဒၣ်ဖဲဃိၣ်လိာ်ကျိကၢခိၣ် BGF သုးကလၢၤခံဖျၢၣ်လၢအမ့ၢ်ဝဲဒၣ် အူဒီ တၢ်လီၢ်ဟီၣ်ကဝီၤသုးကလၢၤတၢ်ကျၢၤကါလီၢ် gate တၢ်လီၢ်အဝဲ ထိဒဲ gate တၢ်လီၢ်ဒီး တဲဝဲဒၣ်ကိးလၢသဲၣ်တီစ့ၣ်သုးကလၢၤန့ၣ်လီၤ. ဒီးသဲၣ်တီစ့ၣ်သုးကလၢၤမ့ၢ်နီၤ, ကိးဒၣ်သဲၣ်တီစ့ၣ်သုးကလၢၤ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ, သုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်ခံဖျၢၣ်ဝံၤ ကဘၣ်အဝဲတၢဖျၢၣ်န့ၣ် ဖဲ 3 နၣ်ရံၣ် 18 မံးနံးဝံၤ အဝဲတၢၤလီၤဝဲခံဖျၢၣ် ဒီးက့ၤတုၤဒၣ်လၢ 4 နၣ်ရံၣ်အဆၢကတီၢ်န့ၣ် ဟဲတၢၤလီၤထးကဒီးဝဲခံဖျၢၣ်နီၤ. အဂ့ၢ်န့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် KNU KNLA သုးက့နွံ ပှၤဘၣ်မူဘၣ်ဒါလၢဟူးဂဲၤတၢ်မဲာ်ညါတဂၤစံးဝဲလီၤ. တၢ်ဂ့ၢ်အံၤမ့ၢ်နီၤ, သုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်အဆၢကတီၢ်န့ၣ် ဟဲတၢၤလီၤထဲကဘီယူၤမ့ၣ်ပိၢ်ခံလွံၢ်ဖျၢၣ်ဝံၤဒီးတကးဘၣ် တၢၤလီၤကထြၢစ့ၢ်ကီးဝဲဒၣ်ဒီး kamikaze အ drone သ့ၣ်တဖၣ်ယဲၢ်ဘ့ၣ်စ့ၢ်ကီးန့ၣ်လီၤ. တဲဝဲဒၣ် သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဘျီဝဲအံၤန့ၣ် ဘၣ်ဒိဝဲဒၣ်ပှၤကမျၢၢ်သၢဂၤ ဖဲအမၤတၢ်ဖဲထိဒဲ လၢတၢ်ကျၢၤဝဲဒၣ်ကါမ့ၢ်နီၤ, ခီပညီ ထံကျိတခီတဝၢ်ဒ်န့ၣ် ထိလိာ်ကျိတခီတဝၢ်ကါ ကမျၢၢ်သၢဂၤဒီး ဘၣ်သံဝဲဒၣ် ဘၣ်ဝဲဒၣ် BGF လွံၢ်ဂၤ, BGF လွံၢ်ဂၤအကျါန့ၣ် သံကွံာ်ဝဲဒၣ်သၢဂၤ, အိၣ်တ့ၢ်တဂၤန့ၣ် အိၣ်လၢသးသမူလၢတၢ်သံဒီးတၢ်ဘၣ်ယိၣ်အပူၤန့ၣ်လီၤ. သံသၢဂၤအိၣ်တ့ၢ်တဂၤမ့ၢ်နီၤ. BGF သုးကလၢၤခံဖျၢၣ်အံၤ အိၣ်ဝဲဒၣ်လၢ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် KNLA သုးက့နွံတၢ်ပၢဟီၣ်ကဝီၤဒီး KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ် KNLA သုးက့တၢတၢ်ပၢဟီၣ်ကဝီၤဘၢၣ်စၢၤအဃိ ဃိၣ်လိာ်ကျိကၢခိၣ်န့ၣ်လီၤ. မ့မ့ၢ်လၢသုးက့နွံန့ၣ် ကဲဖးအီၣ်ကီၢ်ရ့ၣ်မ့ၢ်နီၤ, အဝဲသုးက့နွံအီၤဒီးကဲဝဲဖးအီၣ်ကီၢ်ရ့ၣ် လၢအမ့ၢ်ဝဲဒၣ်လူၢ်ပျဲၢ်ကီၢ်ဆၣ်အတၢ်ပၢ, ဒီးမ့မ့ၢ်လၢသုးက့တဟၢတကပၤန့ၣ် ကဲဒူသထူၣ်ကီၢ်ရ့ၣ်ဖးအီၣ်ကီၢ်ဆၣ်အတၢ်ပၢဒ်န့ၣ်မ့ၢ်နီၤ. အဝဲအဆၢဖဲဖဲန့ၣ် အိၣ်သူၣ်လီၤအသးဖဲဖဲန့ၣ်န့ၣ်လီၤ တဲဒၣ်. တၢ်လီၢ်ဝဲန့ၣ် BGF တဖၣ်ဆီလီၤဝဲသုးကလၢၤဒီး ကျၢၤထီၣ်ကျၢၤလီၤဝဲဒၣ်ကါသ့ၣ်တဖၣ် အဝဲလၢတၢ်ခီဃီၤထံကျိတခီတဝၢ်, ခီပညီနီၤ ကျၢၤဝဲဒ်န့ၣ်ဒီးကါသ့ၣ်တဖၣ်န့ၣ် က့ၤထီၣ်ခိၣ်ခံလၢကမၤမိၢ်အိၣ်နီၤ, အဝဲဒ်န့ၣ်အိၣ်စ့ၢ်ကီးမ့ၢ်နီၤ. ခီပညီ တၢ်လီၢ်တဖၣ်န့ၣ်ဒုး ဆိကမိၣ်ပှၤလၢအိၣ်ဘူးဖဲန့ၣ် သ့ၣ်ညါဝဲလီၤနီၤ, အိၣ်လၢပကတဲယၤလၢပှဲၤထၣ်ဆၢလာ် ဒီးအဝဲဒၣ်ပကတဲလၢ အဘူးဝဲဒၣ်ကီးလူအဆၢလာ်ဖဲဟီၣ်ကဝီၤဖဲန့ၣ်မ့ၢ်နီၤ, ကီးလူဖဲန့ၣ်န့ၣ်လီၤ. ဒီးတချုးလၢသုးမီၤစိရိၤကဘီယူၤဟဲခးလီၤတၢ်ဒံးဘၣ်အခါန့ၣ် တဲဝဲဒၣ်မ့ၢ်နီၤ BGF လၢအအိၣ်ဆီလီၤ မ့ၢ်လၢ သုးမီၤစိရိၤလၢအအိၣ်ဆီလီၤအသးလၢ အဝဲဒၣ် ဖးအတီကလ့တပၤနာ်က့ ခးဃီၤဝဲကျိဖးဒိၣ် တစှၤန့ၢ်ဒံးအဖျၢၣ် 30 ဘၣ်ဃၣ်ဃၣ်သ့ၣ်ညါဘၣ်န့ၣ်လီၤ. စးထီၣ်ဖဲသုးမီၤစိရိၤဟဲထီၣ်တၢ် အဝဲသုးမီၤစိရိၤဟဲထီၣ် ဟံးထီၣ်တၢ်စိတၢ်ကမီၤ အဝဲဒၣ်ဖဲ 2021 ဝံၤ တုၤဃီၤလၢ 2026 မ့ၢ်ကွၢ်တၢ်ဆၢကတီၢ်ထီၣ်ဘးလၢ 5 နံၣ်အံၤန့ၣ် သုးမီၤစိရိၤကဘီယူၤဟးတၢၤလီၤမ့ၣ်ပိၢ်လၢကီၢ်သူလ့ၤတၢ်ပၢဟီၣ်ကဝီၤ KNU ကီၢ်ရ့ၣ်နွံဘ့ၣ်အပူၤတၢ်လီၢ်ဝးဝး လီၤဆီဒၣ်တၢ်ကီၢ်ဆၢတၢ်လီၢ်သ့ၣ်တဖၣ်တၢၤလီၤဝဲဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့ မ့ၢ်ဘၣ်ဃးဒီး ကညီဖီၣ်စုကဝဲၤကရၢအဂၤတၢ်လီၢ်သ့ၣ်တဖၣ်လီၤဆီဒၣ်တၢ် ဒ်အမ့ၢ် DKBA စ့ၢ်ကီးတၢ်တၢၤလီၤဝဲအိၣ်, ဒီးလီၤဆီဒၣ်တၢ်မ့မ့ၢ် BGF ဟီဒုန့ၣ် တၢ်တၢၤလီၤဝဲဒၣ် အဆိကတၢၢ်တဘျီလၢတၢ်သ့ၣ်ညါဝဲဒၣ်ဖဲ 2026 ဖဲ BGF ခီၣ်ဆီတလဲက့ၤအသးလၢ KNA ဝံၤအလီၢ်ခံ တလါအံၤအတီၢ်ပူၤန့ၣ်လီၤ. အဆိကတၢၢ်တဘျီန့ၣ်လီၤ. BGF သုးကလၢၤလၢ အဝဲသုးမီၤစိရိၤတၢၤလီၤမ့ၣ်ပိၢ်ခံဖျၢၣ်အံၤန့ၣ် မ့ၢ်ဝဲဒၣ် BGF သုးဟီၣ်ကဝီၤခံ ပိာ်တ့ၤဝ့စုတီၤဖီလာ် BGF 1014, 1013 အသုးရ့ၣ်သုးကလၢၤတၢ်လီၢ်န့ၣ်လီၤ. မ့ၢ်စ့ၢ်ကီးဝဲ BGF သုးဟီၣ်ကဝီၤ လၢဆီတလဲက့ၤအသးလၢ KNA အဝဲသုးဟီၣ်ကဝီၤတဘ့ၣ်စ့ၢ်ကီး ဒီးမ့ၢ်ဝဲသုးရ့ၣ်ခံဘ့ၣ်အံၤစ့ၢ်ကီးလၢ တအဲၣ်ဒိးဆီတလဲအသးဆူ KNA ဘၣ်ဒီး စဲဂဲၤဆၢထၢၣ်ဒ် BGF အသိးန့ၣ် သ့ၣ်ညါဘၣ်လီၤ. တၢ်ဂ့ၢ်လၢကဲထီၣ်သးအံၤအဖီခိၣ် တၢ်ကစီၣ်ကိးသံကွၢ်ဝဲဒၣ်ဒီး BGF KNA သုးဟီၣ်ကဝီၤခံ အပိာ်တ့ၤဝ့ဘၣ်ဆၣ်သနာ်က့ အဝဲစံးဝဲလၢ တဘၣ်တၢ်နီတမံၤဘၣ် တၢ်ကဲထီၣ်သးအဖီခိၣ်အံၤမ့ၢ်ဒၣ်လၢတၢ်တလံၤတပျးအဃိန့ၣ်လီၤ. တဲဝဲဒၣ် ခီပညီသုးမီၤစိရိၤဟဲတၢၤလီၤမ့ၣ်ပိၢ်အီၤဒ်န့ၣ် အဝဲတထံၣ်ဝဲလၢတၢ်ကမၣ်နီတမံၤဘၣ် မ့ၢ်ဝဲဒၣ်လၢတၢ်ဟဲတၢၤလီၤတၢ်တလံၤတပျးဒ်န့ၣ်ဒီး အဝဲစံးဆၢဝဲဒ်န့ၣ်လီၤ. ဒီးတၢ်ဂ့ၢ်လၢမ့ၢ်အိၣ်န့ၣ် ကစံးဆၢအါထီၣ်ဝဲတဲဝဲဒ်န့ၣ်မ့ၢ်နီၤ. ဒီးပသ့ၣ်ညါလၢပှၤလၢပၢဆှၢဝဲဒၣ်သုးတဖုန့ၣ် မ့ၢ်ဝဲဒၣ်သုးဟီၣ်ကဝီၤခံဘၣ်တၢ်တီခိၣ်ရိၣ်မဲအီၤလၢ သုးပိာ်တ့ၤဝ့, ပိာ်တ့ၤဝ့န့ၣ် အိၣ်ဝဲဒၣ်လၢအဝဲပိာ်တ့ၤဝ့လၢပသ့ၣ်ညါလၢအအိၣ်ဝဲဒၣ်လၢ KNU အဝဲတနံၤဆါကီၢ်ဆၣ်ဟီၣ်ကဝီၤ KNU ဖၣ်ကီၢ်ရ့ၣ်တနံၤဆါကီၢ်ဆၣ်သ့ၣ်ကတ့ၤသဝီတ့ၤဝ့ဝဲန့ၣ်, ဒီးမ့မ့ၢ်လၢပှၤလဲၤတၢၤလီၤမ့ၣ်ပိၢ်တၢ်လီၢ်န့ၣ် ဆိကမိၣ်ဘၣ်ဃုာ်ဝဲဒၣ်ဒီးပိာ်တ့ၤဝ့လၢသုးက့တၢလၢ BGF လၢအအိၣ်ဝဲဒၣ်လၢ KNU ဖၣ်ကီၢ်ရ့ၣ် လၢပသ့ၣ်ညါ KNU ဖၣ်ကီၢ်ရ့ၣ်ဝဲလၢဒူသထူၣ်ကီၢ်ရ့ၣ်ဖၣ်ကီၢ်ဆၣ်မ့ၢ်နီၤ, လၢအဝဲပိာ်တ့ၤဝ့လၢပသ့ၣ်ညါလၢအအိၣ်ဝဲဒၣ်လၢတဂၤစ့ၢ်ကီးမ့ၢ်နီၤ, အဝဲန့ၣ်ဘၣ် အဝဲပသ့ၣ်ညါလၢ ဘၣ်ဝဲဒၣ်တၢ်လီၢ်စ့ၢ်ကီးပသ့ၣ်ညါမ့ၢ်နီၤ, တၢ်ခွဲးတခိၣ်န့ၣ် ဘူးသးန့ၣ် မဲာ်ကံမုာ်မဲာ်ကံထၣ်ဖဲလီၤမ့ၢ်နီၤ. ဒ်လဲၣ်ဒ်လဲၣ်ဟီဒုဒီး အဝဲန့ၣ်မ့ၢ်ဝဲတၢ်ဂ့ၢ်တခါဒီးတကးဒံးဘၣ်မဲာ်ညါန့ၣ် ဆၢကတီၢ်ဖဲလါ January 9 သီတဲဝဲဒၣ်နီၤ တုၤလၢ 11 သီဆၢကတီၢ်ဒၣ်လဲာ်န့ၣ် BGF သုးရ့ၣ်ခံဘ့ၣ်လၢအမ့ၢ်ဝဲ 1014 ဒီး 1013 အံၤန့ၣ် ဒီးသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်ထီၣ်အသးဒီးသုးကျိၤအံၤ ဂုာ်ကျဲးစၢးစဲးထီၣ်ကဒါဝဲဒၣ်ဆူ ကတၢၢ်တ့ၢ်တကပၤ ဘၣ်ဆၣ်သနာ်က့ တၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ်ဖဲအဝဲဒၣ် ဝါဒူကဒီးအဃိဒီး အဝဲသ့ၣ်ဘၣ်ဂုာ်ကဒါက့ၤအခံ, ဒီးသုးမီၤစိရိၤအံၤ စးထီၣ်ဝဲဒၣ်ဖဲလါ January 11 သီ 10 န့ၣ် ခးကျိဖးဒိၣ်လၢသုးက့ယဲၢ်တၢ်ပၢဟီၣ်ကဝီၤပူၤဝံၤ ခီပညီလၢကမၤမိၢ်ဆၢခိၣ်တပၤမ့ၢ်နီၤ, ဒီး တုၤလၢသီ 10 ဟါလီၤခီ တုၤလၢ 12 သီနံၤန့ၣ် ဟးတၢၤလီၤမ့ၣ်ပိၢ် လၢတၢ်လီၢ်အါတီၤလၢဖၣ်ပူၣ်ဟီၣ်ကဝီၤပူၤ ဒီးတကးဘၣ်မဲာ်ညါန့ၣ် လၢ 12 သီနံၤ ဟဲတၢၤလီၤကဒီးစ့ၢ်ကီးမ့ၣ်ပိၢ်လၢ BGF တၢ်လီၢ်ဃုာ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်အဝဲတၢတပတီၢ်, ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဘၣ်ဃးဝဲဒၣ်လၢ KNU ဒူသထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢသထူၣ်ကီၢ်ဆၣ် KNLA သုးက့တၢသုးရ့ၣ်ခံတၢ်လီၢ်တတီၤ သုးမီၤစိရိၤထီၣ်မၤန့ၢ်ဝဲဒၣ်ဝံၤလီၤဒုန့ၣ် တၢ်ဒုးစဲးကဲထီၣ်ဝဲအဂ့ၢ်အကျိၤ, ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, ခဲခဲအံၤလၢယတဲတၢ်ကစီၣ်ဆၢကတီၢ်အံၤလၢ Messenger ဝဲန့ၣ် ဒီပုၢ်ဒီဝဲၢ်ဆှၢန့ၢ်ယၤဒီဒူၣ်လီၤ. နာ်က့ယကနၣ်ခဲလၢာ်တချုးလၢၤဘၣ် ဒီးယကပာ်လီၤဆိတၢ်ကစီၣ် ဘၣ်မနုၤအဃိလဲၣ်န့ၣ် တၢ်လဲၤတၢ်က့ၤလၢတၢ်ဖံးတၢ်မၤအိၣ်ဒံးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဒ်အံၤနီၤ, KNU ဒူသထူၣ်ကီၢ်ရ့ၣ်သုးက့တၢသထူၣ်ကီၢ်ဆၣ်အပူၤ ပယီၤသုးထီၣ်န့ၢ်ဝဲဒၣ် KNLA တၢ်သမံသမိးဝဲဒၣ်တြဲၤဝံၤ တၢ်ဒုးစဲးကဲထီၣ်အဃိ ခီပညီန့ၣ် တၢ်ဆီလီၤဝဲဒၣ် gate စခန်း တဖျၢၣ်ဒ်န့ၣ်မ့ၢ်နီၤ. ဒီးသဝီသၢဖျၢၣ်ကမျၢၢ်လၢအဃ့ၢ်ထီၣ်တဖၣ်အိၣ်ဝဲ အိၣ်ဝဲတၢ်ဆီၣ်ထွဲမၤစၢၤအဂ့ၢ်န့ၣ် လိၣ်ဘၣ်ဝဲဒၣ်စ့ၢ်ကီးတၢ်ဆီၣ်ထွဲမၤစၢၤအဂ့ၢ်န့ၣ် လီၢ်ကဝီၤကပျၢၤပှၤဘၣ်မူဘၣ်ဒါလၢအအိၣ်ဘူးဖဲတၢ်ကဲထီၣ်သး စံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ် ဖ ဖဲလါ January အသီ 10 နီၤ ဂီၤခီဆၢကတီၢ်န့ၣ် ပယီၤသုးကျိၤအနီၣ်ဂံၢ်ကအိၣ် 100 ဘျဲၣ်ဃၣ်ဃၣ်နုာ်လီၤ လၢဒီယၣ်ကရူၢ် ကဲၣ်ကိ အဝဲ ကဲၣ်တူၢ်ကိသဝီ ဖဲတဲတ့ၢ်မဟါကတၢၢ်ဒုးကဲထီၣ်န့ၣ်မ့ၢ်နီၤ ခးသံကမျၢၢ်သၢဂၤဖဲန့ၣ်မ့ၢ်နီၤ သဝီပူၤတဖၣ်အံၤ ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 2 သုးဒ့ 2 နီၤ လၢအပူၤကွံာ်ဘၣ်တၢ်တီခိၣ်ရိၣ်မဲအီၤလၢသုးဒ့ခိၣ်န့ၣ် ပသ့ၣ်ညါလၢသုးခိၣ်ကီၢ်စံးလးမ့ၢ်နီၤ ခဲခဲဒ်မ့ၢ် အဝဲမတၤတဂၤတီခိၣ်ရိၣ်မဲလၢပတသ့ၣ်ညါလၢၤဘၣ်မ့ၢ်နီၤ သုးက့တၢ အဝဲသုးရ့ၣ်ခိၣ်ဒီးပသ့ၣ်ညါသုးခိၣ်စီၤန့ၢ်ဝံလီၤမ့ၢ်နီၤ ဖဲန့ၣ်မ့ၢ်နီၤ ဒီးပှၤလၢအအိၣ်ခိးတြဲၤဖဲသဝီဃၢၤ ကျဲဖးဒ့အံၤတဖၣ် ဘၢၣ်စၢၤတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ပယီၤသုးကျိၤနုာ်လီၤဘျီဝဲအံၤ လၢတၢ်တပာ်သူၣ်ပာ်သး ဒီးနုာ်လီၤဝဲအါအါဂီၢ်ဂီၢ် သုးဒ့ 2 ဘၣ်ဟ့ၣ်လီၤကွံာ်ဝဲဒၣ်အတြဲၤလၢအအိၣ်ခိးသမံသမိးဝဲ မီၢ်ခိၣ်သိလ့ၣ်ဝံၤ တၢ်ရဲၣ်တၢ်ကျဲၤအိၣ်လၢ ကစ့ၣ်နီၤအိၣ်ဝဲဖဲန့ၣ်အဃိ ခဲအံၤခူၣ်လီၤဝဲ တၢ်ဆဲးကျိးပူၤလံအသိး တဝီအံၤ ပယီၤသုးဟဲထီၣ်အါထီၣ်ကဒီးအဂ့ၢ်သ့ၣ်ညါဘၣ်န့ၣ်လီၤ. ခီပညီပယီၤသုးအီၤဒ်န့ၣ် ထီၣ်ဟံးန့ၢ်ဝဲဒၣ် gate တၢ်လီၢ်ဖဲန့ၣ်ဝံၤဒီး အဝဲသ့ၣ်ကဆီလီၤအသးဖဲန့ၣ်မ့ၢ်နီၤ. ပယီၤသုးကျိၤနုာ်လီၤဘျီဝဲအံၤ လၢတၢ်တပာ် ပယီၤသုးကျိၤနုာ်လီၤဘျီဝဲအံၤ အခဲအံၤဖဲတၢ်ဒုးကဲထီၣ်အလီၢ်န့ၣ် ဖဲမဟါန့ၣ် အဝဲသ့ၣ် ထီၣ်န့ၢ်ဝဲကဲၣ်တူၢ်ကိသဝီဃၢၤ KNLA သုးဒ့ 2 တြဲၤတၢ်ဟ့ၣ် ဝဲ gate တတီၤဝံၤ အခဲအံၤပယီၤသုး ဟဲထီၣ်ကဒီးဖဲဘဲဖိ သိလ့ၣ် ဟဲထီၣ်ဒီးဝဲဒၣ်ဒီးဘဲဖိ သိလ့ၣ်ခူၣ်ကျဲ ခီပညီ ဘဲဖိမ့ၢ်နီၤ ကါကဆီသ့ၣ်တဖၣ်န့ၣ်မ့ၢ်နီၤ သိလ့ၣ်ခူၣ်ကျဲဒီး ခူၣ်လီၤဝဲဒၣ် တၢ်ဆဲးကျိးအပူၤ ဆက်သွယ်ရေးမြောင်း သ့ၣ်တဖၣ်န့ၣ်မ့ၢ်နီၤ တၢ်မၤထီၣ်ဝဲဒၣ်သုးကလၢၤဒီးအဂ့ၢ်န့ၣ် စံးဘၣ်ဝဲဒၣ်ကမျၢၢ်လၢအအိၣ်ဘူးဖဲန့ၣ်တဂၤအဂ့ၢ်န့ၣ်လီၤ. အဝဲ ကမျၢၢ်လၢအိၣ်ဘူးဖဲန့ၣ်တဂၤစံးဘၣ်ဝဲအသိးသ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤ ခီဖျိပယီၤသုးစ့ၣ်နီၤအိၣ်က့ၤဝဲလၢကဲၣ်တူၢ်ကိသဝီဃၢၤ KNLA တၢ်သမံသမိးတြဲၤဒီး သုးဂံၢ်ဘါဟဲအါထီၣ်အဃိ တြဲၤမဲာ်ညါဒုးသုးဒ့ 2 သုးဒ့ 2 တြဲၤလၢအအိၣ် ကဲၣ်ကံခၣ်သဝီပူၤအံၤစ့ၢ်ကီး ဘၣ်သုးလီၢ်သုးကျဲအဂ့ၢ်န့ၣ် သ့ၣ်ညါဘၣ်လၢကမျၢၢ်သ့ၣ်တဖၣ်စံးဝဲအသိးန့ၣ်လီၤ. ဒ်န့ၣ်အသိးဖဲမဟါတၢ်ဒုးကဲထီၣ်လၢခံခီခံကပၤလၢအဘၢၣ်စၢၤန့ၣ် ကမျၢၢ်သၢဂၤလၢပယီၤသုးခးသံဝဲလဲၤတၢၤလီၤဝဲလၢသဝီဃၢၤကျဲ ကပၤတြိပူၤအံၤ ဘၣ်တၢ် ဘၣ်တဖၣ်န့ၣ် တုၤလၢတနံၤအံၤဂီၤခီန့ၣ် ခီဖျိပယီၤသုးအိၣ်လၢ ပယီၤသုးအိၣ်ဖဲအခိၣ်ဃၢၤဖဲန့ၣ်ဒံးအဃိ ပှၤလဲၤထၢဝဲပှၤကမျၢၢ်သၢဂၤအသံကၠိၣ်န့ၣ် တဘူၣ်ဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကဲၣ်တူၢ်ကိသဝီပူၤစးထီၣ်လၢလါ January အသီ 10 ပယီၤသုးကျိၤနုာ်လီၤတုၤလၢ တနံၤအံၤ လါ January 12 သီဂီၤခီတစုဒီး တၢ်ဒုးဆဲးကဲထီၣ်ဝဲကိးမုၢ်နံၤဒဲးဒီး အဝဲ ကိးဒၣ်လၢယၣ်ကရူၢ်နီၤ ကိးဒၣ်လၢယၣ်ကရူၢ် ဒီးကဒံပူၤကရူၢ်ပူၤ သဝီလၢအလဲၤဃ့ၢ်ထီၣ်အိၣ်လၢတၢ်ဘံၣ်တၢ်ဘၢအလီၢ်အံၤတဖၣ် ပျိဘၣ်ဝဲဂ့ၢ်ဂီၢ်အူ ဂ့ၢ်ဂီၢ်အူ ခီၣ်ထံးတၢ်အီၣ်တၢ်အီဘၣ်ဆၣ် ကလဲၤဟ့ၣ်တၢ်ဆီၣ်ထွဲမၤစၢၤအဂီၢ် တၢ်ကီတၢ်ခဲအိၣ်ဝဲအဂ့ၢ် လီၢ်ကဝီၤကမျၢၢ်ပိာ်မုၣ်လၢအဟူးဂဲၤဖဲန့ၣ် လၢပိာ်မုၣ်ကရၢတကပၤစံးဝဲအသိးသ့ၣ်ညါဘၣ်န့ၣ်လီၤ. ခီပညီပှၤမၤစၢၤန့ၣ် အိၣ်လီၤသနာ်က့ဒီး အဝဲတၢ်ဒုးကဲထီၣ်ဖၢမုၢ်ဒီးပှၤလၢကလဲၤမၤတိမၤစၢၤမၤစၢၤ တၢ်လၢကျိၤကျဲသ့ၣ်တဖၣ်ဒီးကီခဲဝဲဒ်န့ၣ်မ့ၢ်နီၤ. စးထီၣ်လၢတၢ်ဒုးကဲထီၣ်တုၤလၢဂီၤခီအံၤန့ၣ် ကဲၣ်တူၢ်ကိ ခဲမီၣ် ကဲၣ်တူၢ်ကိ ခဲမီၣ် ကဲၣ်ကံခၣ်သဝီတဖၣ်န့ၣ် လဲၤစံၣ်အိၣ်ဝဲဒၣ်လၢပှၢ်ပူၤတနီၤ မ့ၢ်ဝံၤတနီၤန့ၣ် လဲၤအိၣ်ကဒုအသးဖဲကဲၣ်တူၢ်ကိဝ့ၢ်တၢ် ဝ့ၢ်တပၣ် ကဲၣ်တူၢ်ကိဝ့ၢ်တပၣ် ဃိာ်ဖိသီခါဖၠၣ်န့ၣ်အိၣ်ဝဲတနီၤ ပှၤသ့ၣ်တဖၣ်အံၤ လိၣ်ဘၣ်တၢ်အီၣ်တၢ်အီသပှၢ်ကတၢၢ်လီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်စံၣ်ထီၣ်ကရီကဒး တဘျီတၢ်အီၣ်တၢ်အီတပၣ်ဃုာ်တၢ်နီတမံၤဘၣ်ဒီး ပှၤသ့ၣ်တဖၣ်အံၤ အါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ်ပိာ်မုၣ်ပိာ်မၢၤဒီး ဖိဒံဖိသၣ်သ့ၣ်တဖၣ် ပကဘၣ်မၤစၢၤအဝဲသ့ၣ်ဒ်လဲၣ်န့ၣ် ပလဲၤပက့ၤတဘူၣ်စ့ၢ်ကီးဘၣ် အိၣ်ဒၣ်ပကဘၣ်ကနၣ်ဆိဒံးတၢ်အိၣ်သးအဖီခိၣ်လၢပတၢ်လဲၤတၢ်က့ၤလၢပကလဲၤမၤစၢၤအဝဲသ့ၣ်အဂ့ၢ်န့ၣ် ဟီၣ်ကဝီၤကညီ ပှၤဘၣ်ထွဲဖဲန့ၣ်သ့ၣ်တဖၣ်စံးဝဲဒၣ်န့ၣ်လီၤ. ခဲမီၣ် ကဲၣ်တူၢ်ကိ ကဲၣ်ဆံးခၣ် သဝီသ့ၣ်တဖၣ်အံၤ ဒီးဘ့လ့ဝ့ၢ်အံၤ အဘၢၣ်စၢၤ အိၣ်ဒၣ်ထဲဘံလ့ထံကျိတဘိအဃိ အသိးသဝီသၢဖျၢၣ်အံၤ ပာ်ဖှိၣ်ဟံၣ်ခိၣ်ကအိၣ်ဝဲဒၣ် 250 ဖျၢၣ်ခိၣ်ဃၢၤဒီး ပှၤနီၣ်ဂံၢ်ကအိၣ်ဝဲဒၣ် 1400 ဃၣ်ဃၣ်အဂ့ၢ် သ့ၣ်ညါဘၣ်လၢကီၢ်ရ့ၣ်တၢ်မၤနီၣ်အပူၤအသိးန့ၣ်လီၤ. တၢ်ဒုးကဲထီၣ်ဘျီဝဲအံၤစ့ၢ်ကီး ဒူသဝီသၢဖျၢၣ်အမဲာ်ညါ ဒီးယၣ်သဝီဟံၣ်ခိၣ်ကအိၣ်ဝဲ 270 ဃၣ်ဃၣ်လၢအိၣ်ဘူးတၢ်ကဲထီၣ်သးအံၤ စ့ၢ်ကီးသဝီဖိတနီၤဃ့ၢ်ထီၣ်ဝဲဒၣ် အိၣ်ဝဲဒၣ်ဖၢမုၢ်န့ၣ်လီၤ. ဖဲတၢ်ဒုးကဲထီၣ်ခံသီတသီန့ၣ်ဒုး ပ ပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒုးဟ့ၣ်လီၤက့ၤအသးတဂၤ ဘၣ်ဒိစ့ၢ်ကီးအိၣ်ဒီးသုးမီၤစိရိၤတကပၤ နာ်က့တၢ်သံတၢ်ပှၢ်အိၣ်ဒီးဒူၣ်ဒီထၢလီၤ. ဒီးတၢ်ဒုးဒုးစဲးကဲထီၣ်ဒံးတုၤလၢခဲအံၤအဖၢမုၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဒုးဒုးတွံၢ်တလဲၤအသးလီၤ. ခီဖျိလၢ တၢ်ပှၤဆီလီၤက့ၤတၢ်လီၢ်လီၤဒုး တမ့ၢ်လၢသုးနီၣ်ဂံၢ်အါဘၣ်မ့ၢ်နီၤ. ဖဲန့ၣ်အိၣ်ဒၣ်လၢကလီအါကတၢၢ်ကအိၣ်ဝဲသုးယဲၢ်တယဲၢ် ပိၢ်စၢ်ဒ်န့ၣ်လီၤ. ဒီးသုးကျိၤဖးဒိၣ်ဟဲနုာ်လီၤမ့ၢ် ဟဲနုာ်လီၤ ပှၤကညီသုးကျိၤန့ၣ် ဘၣ်ယၤခံဘိ တဲဝဲဒၣ်ခံဘိန့ၣ် ခဲလၢာ်နီၣ်ဂံၢ်န့ၣ် ကအိၣ်လၢ 180 ဒီး 200 ဃၣ်ဃၣ်လၢန့ၣ် ပယီၤန့ၣ်ဟဲနုာ်လီၤမ့ၢ်နီၤ. ခီပညီဖဲန့ၣ် ခီပညီဝဲဒၣ် ဟီၣ်ကဝီၤတၢ်လီၢ်ဖဲန့ၣ် ဘူးဝဲဒၣ်ဒီး အဝဲဒၣ်တၢ်မၤလ့လ့ တၢ်လီၢ်တၢ်ကျဲအဃိဒီး အဝဲသ့ၣ်ကၢ်တၢ်နအိၣ်လၢကၠဲၣ်ထိးဒီး နဖူထီၣ်လၢဘံလ့ဒီး နဟဲဝဲလီၤဖဲတၢ်န့ၣ်တုၤလီၤမ့ၢ်နီၤ. ဒီးအဝဲဒၣ်တၢ်ဘၢၣ်စၢၤဖဲန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်ဆီလီၤဝဲဒၣ်တၢ်မၤ စစ်ဌာနချုပ် န့ၣ် အိၣ်ဝဲဒၣ်ဖဲကၠဲၣ်ထိးမ့ၢ်နီၤ. ဒီးမ့မ့ၢ်လၢဆၢခိၣ်တပၤလၢဖၣ်အၣ်တပၤအီၤဒုဒီး အိၣ်ဝဲဒၣ်လၢဖၣ်အၣ်ဝ့ၢ်တပၤအီၤဒုန့ၣ်န့ၣ်မ့ၢ်နီၤ. အဃိန့ၣ် သုးက့တၢအီၤဒုဝဲအိၣ်လၢဒယါပူၤဝဲန့ၣ်မ့ၢ်နီၤ. သုးက့တၢအိၣ်ဒၣ်န့ၣ် အကွၢ်စးဒီပုၢ်ဒီဝဲၢ် တၢ်ဒုးလၢကဲထီၣ်ဟီၣ်ကဝီၤလၢသထူကီၢ်ဆၣ်တၢ်ပၢအံၤအီၤဒုန့ၣ် အဝဲ အတမ့ၢ်ဒ်သိးလၢဖၣ်အၣ်ကီၢ်ဆၣ်တပၤ ဖၣ်အၣ်ကီၢ်ဆၣ်ဒုန့ၣ် အဝဲဃၣ်သးဘူးလၢသုးက့ယဲၢ် သုးက့နွံ ဒီးသုးက့ အဝဲသုးက့ယဲၢ် သုးက့နွံနီၤ လၢတပၤ ဒီးမ့မ့ၢ်လၢ ကၠဲၣ်ထိးကီၢ်ဆၣ်န့ၣ် အဝဲဘူးဒၣ်လၢသုးက့သၢဒီးသုးက့ယဲၢ်. သနာ်က့တၢ်တခါအံၤအီၤဒုန့ၣ်နီၤ တၢ်လၢသထူဒီးဘံလ့ဒီး Moscow န့ၣ် အဝဲအိၣ်ဒၣ်န့ၣ်လၢ ပယီၤသုးအကွီၢ်ပူၤမ့ၢ်တဲန့ၣ်မ့ၢ်နီၤ ပယီၤသုး သုးတၢ်ဖးဒိၣ်လဲၤလဲၤလီၤ. အဝဲပယီၤသုးန့ၣ်မ့ၢ်အိၣ်လၢမီၣ်လမၠဲၣ် အစ့ၣ်တီၤတၢ် စစ်ဌာနချုပ် တပၤန့ၣ် ဟဲထီၣ်လူၤစ့ၢ်ကီးဒီးဘိယ့ၤ, အိၣ်လၢဖၣ်အၣ်တၢ်မၤန့ၢ်န့ၢ်န့ၣ် က့ၤလီၤလူၤစ့ၢ်ကီးဒီးဘိယ့ၤ, အိၣ်လၢအဝဲဒၣ် အဝဲကၠဲၣ်ထိးဝ့ၢ်ပူၤတၢ်မၤလဲၤလဲၤဒီး ဟဲထီၣ်ဘိယ့ၤအဃိတၢ်န့ၣ် အဝဲတၢ်ဘၢၣ်စၢၤအီၤဒုန့ၣ် ပှၤကဘၣ်ဃုဂဲၤဖဲန့ၣ်အီၤဒုန့ၣ် နမ့ၢ်ခးစ့ၢ်ဒုတညီဘၣ် ဒီပုၢ်ဒီဝဲၢ်တၢ်လီၢ်ဖဲန့ၣ်မ့ၢ်နီၤ. ဒီးပကတဲတဘူးဒီးထံဆၢကီၢ်ဆၢယ့ၢ်ဘၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပျီကတီၢ်သ့ၣ်တဖၣ်အဃိန့ၣ် အိၣ်ဒၣ်နဘၣ်မၤလၢပျီကၠါလီၤမ့ၢ်နီၤ. အဝဲန့ၣ်အီၤဒုဒီး ပှၤလၢအိၣ်လၢဟီၣ်ကဝီၤတၢ်လီၢ်ဒီးလိၣ်ဘၣ်လဲၤဘၣ်သ့ၣ်တဖၣ်ဒီးကသ့ၣ်ညါဝဲလီၤမ့ၢ်နီၤ. အဝဲန့ၣ်တဲဘၣ်ဒီပုၢ်ဒီဝဲၢ်ဒ်န့ၣ် အဝဲတၢ်ကဲထီၣ်သးလၢသုးက့တၢမ့ၢ်နီၤ. အဝဲဒၣ်သုးခိၣ်စီၤန့ၣ်ဝ့ၢ်အိၣ်တပၤနီၤ. ဒီးပကလဲၤကဒါက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢ အဝဲ သၢပတီၢ်တပတီၢ်ဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ်န့ၣ်နီၤ လၢကဲထီၣ်သးလၢသုးက့ဃုတကပၤ လၢပသ့ၣ်ညါဝဲဒၣ်တၢ်ဒုးကဲထီၣ်ဝဲ 10 အနံၤမ့ၢ်နီၤ. KNU KNLA သုးက့ဃုနီၤ ကိးဒၣ်လၢသးပ့ၤယၤပနီၣ်ကျဲသဝီတၢ်ဒုး သုးမီၤစိရိၤသံဃုဂၤအကျါ ပၣ်ဃုာ်ဝဲဒၣ်ဒီးသုးခိၣ်ပတီၢ်တဂၤ ဒီးသုးဖိယဲၢ်ဂၤန့ၣ်လီၤ. သုးမီၤစိရိၤကစးထီၣ်ကဒါဝဲဒၣ်တၢ်ဃုထၢသၢပတီၢ်တပတီၢ်အဂီၢ်န့ၣ် ဟီၣ်ကဝီၤတၢ်လီၢ်နီၤ ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်နီၤ ဃိၣ်သၢဖျၢၣ်ဟီၣ်ကဝီၤပူၤန့ၣ် ဒူသဝီတၢ်လီၢ်တဖၣ်န့ၣ် သုးမီၤစိရိၤဟဲစီလီၤဝဲဒၣ်တၢ်ဟ့ၣ်တၢ်ဖးအလီၢ်ဒီးအသုးလၢဟဲထီၣ်ဟံးန့ၢ်တၢ်ဘံၣ်တၢ်ဘၢတဖၣ် သုးမီၤစိရိၤသုးကျိၤအံၤ ဟဲတုၤဝဲဒၣ်ဖဲသးပ့ၤယၤသဝီအကျဲမုၢ် သးပ့ၤယၤသဝီအကျဲမုၢ် လၢကိးဒၣ်လၢ တဃါကိးဒၣ်လဲာ် သဟါဆီ အကပၤအခါန့ၣ် KNLA သုးက့ဃုဒီး PDF သုးပာ်ဖှိၣ်တဖၣ်ခိးခးဝဲလၢတၢ်ဘၢၣ်စၢၤအဃိ တၢ်ဒုးဘျီဝဲန့ၣ် သုးမီၤစိရိၤသုးခိၣ်ပတီၢ်သံဝဲတဂၤဒီး ဘၣ်ဒိသံဝဲတဂၤဒီး အပျဲၢ်ခီသံဝဲဒၣ် ယဲၢ်ဂၤအဂ့ၢ်ခဲလၢာ်ဃုဂၤန့ၣ်လီၤ. သုးမီၤစိရိၤအံၤ ဘၣ်ဃးဒီးဟီၣ်ကဝီၤလၢအမ့ၢ်ဝဲဒၣ် ကၠၣ်မ့ၣ်ယီၣ် ကၠၣ်အ့စ့ၣ်ကၠံ ခီပညီနိၣ်တကီမ့ၢ်နီၤ ဘၢၣ်စၢၤန့ၣ် ပသ့ၣ်ညါလၢကျဲမုၢ်ကပိာ်ကပၤသဝီတဖၣ်ကမၤဝဲတၢ်ဃုထၢ သၢပတီၢ်တပတီၢ်ကကဲထီၣ်လိၣ်ထီၣ်ဝဲအဂီၢ်န့ၣ် ဆၢကတီၢ်ဖဲလါယနူၤအါရံၤအသီ 10 2025 န့ၣ် သုးမီၤစိရိၤအံၤ ဆှၢအါထီၣ်ဝဲအသုးဂံၢ်ဘါ လၢကဟဲထီၣ်ဟံးတၢ်ဘံၣ်တၢ်ဘၢဒီးသုးကျိၤသ့ၣ်တဖၣ်ဟဲထီၣ်ဝဲလီၤ. ဟဲထီၣ်ပၣ်ဃုာ်စ့ၢ်ကီးဝဲဒၣ်ဒီး BGF သ့ၣ်တဖၣ်လီၤ. ဟံးဝဲတၢ်ဘံၣ်တၢ်ဘၢအဂီၢ်န့ၣ် KNLA ဒီး PDF ခိးခးဝဲသ့ၣ်အဃိ သုးမီၤစိရိၤအံၤ တီၢ်စ့ၢ်ကီးအဝဲ သုးမီၤစိရိၤအံၤ တီၢ်စ့ၢ်ကီးဝဲ တီၢ်စ့ၢ်ကီးဝဲဒၣ်လၢ ကဟဲစီလီၤအသးလၢသဝီပူၤဒီး တ့ထီၣ်ဃုာ်စ့ၢ်ကီးဒီး တၢ်ဟ့ၣ်တၢ်ဖးဒၢသ့ၣ်တဖၣ်အါဂီၢ်ဂီၢ်န့ၣ်လီၤ. ဘၣ်ဖဲဟဲတုၤဝဲဒၣ်ဖဲ ကိးဒၣ်လၢ ဒါလံချောင်း သိလ့ၣ်ကျဲအတိၤဒီး ကိးဒၣ်သံပရာ သဝီအဘၢၣ်စၢၤသိလ့ၣ်ကျဲမုၢ်ဖဲဖဲန့ၣ်မ့ၢ်နီၤ န့ၣ် ဘၣ်တၢ်ခိးခးဝဲဖဲန့ၣ်အဃိ မီၤစိရိၤအံၤသံဝဲဒၣ်အဂ့ၢ်န့ၣ် ကဲထီၣ်အသးအဂ့ၢ်န့ၣ်လီၤ. မီၤစိရိၤတၢ်ဒုးဘျီဝဲသံဝဲဃုဂၤ ဘၣ်ဒိဝဲဃိးဂၤန့ၣ်လီၤ. သုးမီၤစိရိၤသုးကျိၤအံၤ က့ၤဂုၤလီၤကဒါက့ၤအခံဆူ အဝဲကၠၣ်မ့ၣ်ယီၣ်တကပၤန့ၣ်လီၤ. သုးမီၤစိရိၤတဖၣ်ဂုၤက့ၤအခံဝံၤ ဘၣ်ဆၣ်သနာ်က့ က့ၤစီလီၤကဒါက့ၤအသးဖဲ ခလဲၣ်တခိတၢ် ဒီးကၠၣ်အ့စ့ၣ်ကၠံ ကျဲမုၢ်တဖၣ်အဖီခိၣ်ဒီး ပံးဝဲဒၣ်သိလ့ၣ်ကျဲဖဲန့ၣ်န့ၣ်လီၤ. သုးမီၤစိရိၤသ့ၣ်တဖၣ်အံၤ ဆှၢအါထီၣ်ဝဲ ကဒါဝဲအသုးဂံၢ်ဘါကအိၣ်ဝဲဒၣ် 160 ဂၤဃၣ်ဃၣ်ဖဲသံပရာ ဒီးဆီနခွၣ် ကိးဒၣ်လၢဖးသ့ၣ် ကၠၣ်မ့ၣ်ယီၣ် သဝီတဖျၢၣ်ဒီးတဖျၢၣ်အဘၢၣ်စၢၤ ကျဲလၢစၢဃီၤအသးတၢ်လီၢ်သ့ၣ်တဖၣ်န့ၣ်လီၤ. မ့မ့ၢ် BGF အပှၤလၢအအိၣ်ဖဲဖးသ့ၣ် ကိးဒၣ်လၢဘၣ်တၢ်တီခိၣ်ရိၣ်မဲအီၤလၢ သုးဘိစီၤညံနၣ်န့ၣ် BGF သုးခိၣ်လၢအမ့ၢ်ဝဲဘိစီၤညံနၣ်အီၤဒုန့ၣ် ပာ်ဖှိၣ်ထီၣ်အသးဒီးသုးမီၤစိရိၤဝံၤ ဟးစီလီၤဝဲတၢ်ဖးလီၢ်လၢသဝီသ့ၣ်တဖၣ်အပူၤဝံၤဒီး လၢဟံးစၢၤဝဲတၢ်ဘံၣ်တၢ်ဘၢသုးမီၤစိရိၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစးထီၣ်ကဒါက့ၤဝဲဒၣ် တၢ်ဃုထၢသၢပတီၢ်တပတီၢ်အဂီၢ်န့ၣ် နိၣ်တကီဝ့ၢ်ကဝီၤဒ့ဃုဘ့ၣ်လၢကဘၣ်လဲၤဟ့ၣ်ဝဲတၢ်ဖး အံၤမ့ၢ်ဝဲဒၣ် BGF သုးမီၤစိရိၤမၢဆူၣ်ဝဲသ့ၣ်ကဘၣ်လဲၤဟ့ၣ်ဝဲ တၢ်ဖးတချုးဒံးလၢတၢ်ပာ်ပနီၣ်ဝဲမုၢ်နံၤမုၢ်သီ အတုၤဒံးဘၣ် စိတသီ ခီပညီန့ၣ် အကၠိၤန့ၣ် ပယီၤတဲဝဲမ့ၢ်နီၤ. ခီပညီပှၤမ့ၢ်စးထီၣ်လၢ အဝဲတသီတနံၤ လၢအသီ အဝဲပှၤမ့ၢ်စးထီၣ်လၢခံသီတနံၤ တသီတနံၤန့ၣ် အဝဲသ့ၣ်ဘၣ်လဲၤဟ့ၣ်ဆိဝဲမဲတၢ်ဖးဒ်န့ၣ်အဂ့ၢ် တၢ်မၢဆူၣ်ဝဲအသိးသ့ၣ်ညါဘၣ်န့ၣ်လီၤ. သုးမီၤစိရိၤတၢ်မၤတၢ်ဃုထၢအံၤ ဒ်သိးဒီး KNLA, KNLA, PDF ဒီးတလၢၤတၢ်ပၢၢ်ဆၢကရူၢ်သုးသ့ၣ်တဖၣ် လဲၤမၤတံာ်တာ်အဝဲသ့ၣ်ဝဲဟီၣ်ကဝီၤဖဲန့ၣ် သုတသ့တဂ့ၤအဂီၢ်န့ၣ် သုးဟီၣ်ကဝီၤတၢ်လီၢ်ဒ်အမ့ၢ်ဝဲဒၣ် ကၠၣ်မယီၣ်, ကီၣ်ဘ့, မုၢ်ဒိၣ်, တီကၠၤအ့, ကိးဒၣ်လၢ ကၠိၣ်ဒိ, ကၠဲၣ်ဒိ, ကီးတရံးဝ့ၢ်ဟီၣ်ကဝီၤသ့ၣ်တဖၣ်န့ၣ် အဘၢၣ်စၢၤ ကျဲလၢစၢဃီၤအသးတၢ်လီၢ်ကတၢၢ်တၢၢ်န့ၣ် သုးမီၤစိရိၤဆီလီၤအါထီၣ်ဝဲအသုးဂံၢ်ဘါဒီး ဆှၢအါထီၣ်ဝဲအသုးအိၣ်ဝဲဒၣ်အသိးန့ၣ် သ့ၣ်ညါဘၣ်န့ၣ်လီၤ. ဒီးဆၢကတီၢ်ခဲအံၤစ့ၢ်ကီး ဟီၣ်ကဝီၤကျဲမုၢ်သ့ၣ်တဖၣ်န့ၣ် ဒ်သိးလၢအဝဲသ့ၣ်ပၢၤက့ၤဝဲကန့ၢ် ဒီးကမၤဘၣ်တၢ်ဃုထၢလၢကသဘျ့အဂီၢ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဒီး KNLA, PDF ဒီးတလၢၤတၢ်ပၢၢ်ဆၢသုးကရူၢ်ပာ်ဖှိၣ်ကဲထီၣ်အသးကိးမုၢ်နံၤဒဲးဃၣ်ဃၣ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဆၢကတီၢ်လၢကဟဲလါ January 25 သီ 2026 န့ၣ် နိၣ်တကီဝ့ၢ်ကဝီၤဒ့ဃုဘ့ၣ်လၢတၢ်ကစးထီၣ်ဝဲဒၣ် အဝဲတၢ်ဖး အဝဲသၢပတီၢ်တပတီၢ်အဃိ တၢ်ကဘၣ်လဲၤဟ့ၣ်မဲသၢပတီၢ်တပတီၢ်အဃိ ဆၢကတီၢ်ဖဲလါ January 23 ဒီး 24 အနံၤန့ၣ် 2026 န့ၣ် နိၣ်တကီဝ့ၢ် ပှၤလၢအမံၤစရီလၢဘၣ်တၢ်ဃုထၢဘၣ်သ့ၣ်တဖၣ်လၢကဝီၤဒ့ဃုဘ့ၣ်န့ၣ် BGF သုးမီၤစိရိၤမၢလဲၤဟ့ၣ်ဝဲဒၣ် တၢ်ဟ့ၣ်တၢ်ဖးဒီး ပှၤလၢကဘၣ်ဟံးတၢ်ဘံၣ်တၢ်ဘၢသ့ၣ်တဖၣ်မ့ၢ်ဝဲဒၣ် သုးမီၤစိရိၤ, သုးမီၤစိရိၤပၢၤကီၢ် ဒီး BGF ဒီး ပံၤသူစ့ၣ်သ့ၣ်တဖၣ်န့ၣ် သုးမီၤစိရိၤဘၣ်ဃးဝဲဒၣ်လၢ တၢ်ဃုထၢဝဲၤကျိၤခိၣ်နၢ်သ့ၣ်တဖၣ်ဟ့ၣ်လီၤဝဲတၢ်ကလုၢ်အသိးန့ၣ် ဟီၣ်ကဝီၤပှၤလၢဟူးဂဲၤလၢမီၤစိရိၤစုတီၤဖီလာ်လၢအမ့ၢ်ဝဲဒၣ်ကူၣ်သ့ဝဲၤကျိၤသ့ၣ်တဖၣ် စံးဘၣ်ဝဲဒၣ်တၢ်ကစီၣ်အသိးန့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်သၢပတီၢ်တပတီၢ်. ဒ်န့ၣ်အသိးစ့ၢ်ကီး ဒီပုၢ်ဒီဝဲၢ်လၢ KNU ဖၣ်ကီၢ်ရ့ၣ်အပူၤမ့ၢ်နီၤ လၢသုးက့နွံတၢ်လီၢ်လၢအမ့ၢ်ဝဲဒူပျဲၢ်ဒီးတၢ်ကြဲၢ်ကီၢ်ဆၣ် ဟီၣ်ကဝီၤတၢ်လီၢ်လၢသုးမီၤစိရိၤဟးနုာ်လီၤအိၣ်လၢသဝီပူၤသ့ၣ်တဖၣ်န့ၣ် ဒီး BGF သ့ၣ်တဖၣ်တုၤလၢခဲအံၤန့ၣ် သဝီဖိသ့ၣ်တဖၣ်က့ၤအိၣ်တဘူၣ်ဒံးဘၣ်. တၢ်ဃုထၢခံပတီၢ်တပတီၢ်ဝံၤလံ ဘၣ်ဆၣ်သနာ်က့ သုးမီၤစိရိၤသ့ၣ်တဖၣ်ဆဲးအိၣ်ဒံးဝဲလၢသဝီပူၤ ဒီးဆီလီၤဒံးအသးအဃိန့ၣ် ကဲထီၣ်ဝဲတၢ်တံာ်တာ်လၢကမျၢၢ်သ့ၣ်တဖၣ်ကက့ၤအိၣ်က့ၤစိာ်အဂီၢ်တညီဘၣ်. ဒီးတၢ်တယာ်ဝဲဒၣ်လၢသုးမီၤစိရိၤသ့ၣ်တဖၣ်အံၤ ဘၣ်တဘၣ်ကအိၣ်ဝဲဒၣ် မ့တမ့ၢ်ကဆဲးအိၣ်တုၤလၢ တၢ်ဃုထၢဝံၤအလီၢ်ခံဂၤဒီး တၢ်တယာ်တဘၣ်ဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်လၢမုၢ်တဟါညါအံၤန့ၣ်လီၤ. ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤတိၢ်လီၤဆီမ့ၢ်အီၤဒုန့ၣ် ကဆဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. အဝဲန့ၣ်ဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.